ဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ် တဟါညါဃီန့ၣ် ဒီပုၢ်ဝဲၢ်ခွါတဂၤစ့ၢ်ကီးနီၤ, အဝဲအဲၣ်ဒိးအီၣ်သ့ၣ်ဘီၣ်အုၣ်တံၢ်နီၤ, သ့ၣ်ဘီၣ်အုၣ်တံၢ်န့ၣ် ယၤနာ်သ့ၣ်ယအိၣ်ဖဲန့ၣ် ယတထံၣ်ဘၣ်နီတဘျီဘၣ်နီၤ, ယပီနၢ်ဟူဘၣ်နီၤ, မ့ၢ်ယအီၣ်ဘၣ်ဘျီဘျီလံ ယတနီၣ်ဘၣ်နီၤ, အဃိဒၣ်န့ၣ်ဒီး မ့ၢ်အမဲာ်အနါမၤသးဒ် ယတသ့ၣ်ညါယဲဘၣ်. ယဟဲလၢယဒီပုၢ်ဝဲၢ်ခွါတဂၤ အဝဲလဲၤထီၣ်ဃုကွၢ်လၢထးနီၤ, ယကထီၣ်လူၤပိာ်ကၠိဝဲဃီ, အဝဲ အကဲဒၣ်သ့ၣ်ဘီၣ်အုၣ်တံၢ်န့ၣ် အအိၣ်လၢအမုာ်န့ၣ်မ့ၢ်စ့ၢ်ကီးလံနီၤ, လၢအမၤသးဒ်လဲၣ်ဃီ ယတသ့ၣ်ညါဘၣ်, ပကလဲၤကွၢ်ဒီးကိးဒံး ဒီပုၢ်ဝဲၢ်သ့ၣ်နီၤ, ဘၣ်ဃးတသ့ၣ်န့ၣ် ဒီပုၢ်ဝဲၢ် လၢအသ့ၣ်ညါဒုးကအိၣ်ဒီဒူၣ်မး လၢယၤဃီ ယတသ့ၣ်ညါဘၣ်နီၤ, ကဲ ပကလဲၤကွၢ်တကိးဒံး ပှၤဒီပုၢ်ဝဲၢ်သ့ၣ်နီၤ, ဟးဃုဒီးအမုာ်ဒီးနီၤ, သ့ၣ်ဘီၣ်အုၣ်တံၢ် အိၣ်ဒုးအိၣ်ရၣ်တဲဝဲလၢညါဖဲနီၤ, တၢ်ပှၤဖဲးလီၤဘီၣ်တၢ်ဘျီ, ကဲသးဒ်သိးလၢအမုာ်ဘၣ်ဒီးကသံကၠိၣ်တနီၤ, ဒီပုၢ်ဝဲၢ်ခွါန့ၣ်, မ့ၢ်ပနၢ်ယီၢ်ဝဲဧါ, ယဒၣ်ပနၢ်အါမးတၢ်ဒိၣ်နီၤ, လၢညါအမုာ်ရၣ်တၢ်ဒိၣ်တဲဝဲ နသ့ၣ်ယမဲာ်ထံၣ်ကဲကီးဒုး, ယဘၣ်ကွၢ်နီၣ်န့ၣ်ယၤ, ဘၣ်သ့ၣ်သ့ၣ်န့ၣ်, လၢယအိၣ်ပာ်န့ၣ် ဘၣ်ဃးကအိၣ်ကျီတနီၤ, ပှၤဒီပုၢ်ဝဲၢ်သ့ၣ်နီၤ ထံၣ်လံနီၤ ဖဲလဲၣ်သရၣ်, ယကွၢ်ဝဲဒၣ်, အလၣ်အလၣ်, အိ, ဒီပုၢ်ဝဲၢ်သ့ၣ်ဧၢနီၤ, ပှၤဟးဂီၤသ့ၣ်ဃံၣ်န့ၣ်ဒုး ပထံၣ်ဘၣ်တဘျီဒီးလီၤအံၤ, သ့ၣ်ဘီၣ်အုၣ်အမုာ်နီၤ, သ့ၣ်ဘီၣ်အုၣ်အမုာ်န့ၣ် အမၤသးယါမးတဲ, ယထံၣ်ဘၣ်ကလီၤတဲဝဲအလၣ်, အိၣ်သၢဘ့ၣ်သၢဘ့ၣ်, တမုာ်န့ၣ်အိၣ်သၢဘ့ၣ်သၢဘ့ၣ်, နသ့ၣ်ဒုး, သ့ၣ်လၣ်, သ့ၣ်ဃံၣ်န့ၣ်ဒုး, အဝဲဒၣ်တမုာ်န့ၣ် အလၣ်အိၣ်သၢဘ့ၣ်သၢဘ့ၣ်ဒီး ကအိၣ်တဘျုးကလုာ်တၢ်မ့ၢ်နဘၣ်ကွၢ်နီၣ်န့ၣ်မး, မ့မ့ၢ်ဒီးသ့ၣ်ဃံၣ်ဖိတဘိဒုး, တမုာ်ဒီးလၣ်တဘ့ၣ်လီၤ, အိၣ်အါဘ့ၣ်ဘၣ်တမုာ်ဒီးလၣ်တဘ့ၣ်လီၤ, န့ၣ်အန့ၣ်ခါန့ၣ်ဒ်ကၠီကပ့ၤလၣ်န့ၣ်, အိၣ်ဝဲ, အဝဲအံၤ, ထံၣ်ဘၣ်လံနီၤ ကဲပကလဲၤကွၢ်လၢပခိၣ်အံၤဒၣ် ပှၤဒီပုၢ်ဝဲၢ်သ့ၣ်နီၤ, ဟီၣ်ခိၣ်ပှ့ၤကျၢကလာ်လီၤ မ့ၢ်အတံၢ်ဂ့ၤတဂ့ၤ ယၤတဘၣ်ယဲဘၣ်နီၤ, အဝဲလၢ အဝဲဒၣ်ယဒီပုၢ်ဝဲၢ်, အကဖံးထုးဝဲခါနီၤ ခိၣ်ဝဲခါ, အဝဲခိၣ်လံ, မ့ၢ်အတံၢ်ကမၤသးယါလဲၣ်ဒုး, ယတထံၣ်ဘၣ်နီတဘျီဘၣ် တုၤလၢခဲကီၢ်မးနီၤ ဒီပုၢ်ဝဲၢ်သ့ၣ်နီၤ, ပကကွၢ်ဒီးဒ်, ခိၣ်ကမၤသးယါလဲၣ်နီၤ, မ့ၢ်အတံၢ်ဂ့ၤတဂ့ၤတဲဘၣ်အဒိၣ်အဆံး ဟီၣ်ခိၣ်ဒုးတဲာ်ပျၢ်ယမၤတၢ်ကျီၢ်ပနၢ်အါမးဖဲ, ကျီၢ်ပနၢ်ယီၢ်ဝဲဒုး ကထီၣ်တဲာ်တနီၤနီၤ ပှၤဒီပုၢ်ဝဲၢ်သ့ၣ်နီၤ, အဝဲဒၣ်သ့ၣ်ဘီၣ်အုၣ်အတံၢ်န့ၣ် အကမၤသးယါမး, န့ၣ် ဒ်သိးအဝဲဖီၣ်တံၢ်ဝံၤလီၤန့ၣ်, အကမၤသးယါန့ၣ် ယၤသ့ၣ်ယထံၣ်နီတဘျီဘၣ်နီၤ, အပူၣ်လဲၤသးဒ်သိးအဂံၢ်ယဲလီၤမး, နဝဲန့ၣ် ဖီၣ်တံၢ်ဝဲန့ၣ်, န့ၣ် အပူၣ်လဲၤသးဒ်သိးအဂံၢ်ယဲလီၤ ကိးဝဲဒၣ်အတံၢ်မးနီၤ, ကိးဝဲဒၣ်အတံၢ် တၢ်မ့ၢ်သးဒုး, တၢ်လိၣ်အတံၢ်တအဲၣ်ဂ့ၤတဒိၣ်ဘၣ်မး ပကိးလၢအတံၢ်ဂ့ၤလီၤ, အတၢ်တအဲၣ်ဂ့ၤဘၣ် အကအိၣ်နဲစုမုၢ်ဖိနီၤ, အယါန့ၣ်လီၤ အတဒိၣ်ဘၣ် နသ့ၣ်န့ၣ်ဒုး, ပှၤဒိၣ်အံၤ, ကတဲယါလဲၣ် အဝဲဒၣ် ယဆိကမိၣ်ဒုး မ့ၢ်ဘၣ်လၢဂ့ၤကိၢ်ကိၢ်ဒုး ကအိၣ်မ့ၢ်ကီမ့ၢ်ဂဲၤဖးရၤညါတၢ်လီၤ, ယဆိကမိၣ်ယိမး, နသ့ၣ်ယတၢ်ဒုး, တမ့ၢ်ဒီးတခီလီၤဒီးယဲဘၣ် တၢ်ဟီၣ်ခိၣ်လိၣ်မၤသးတဲာ်ယဲမး, ဟီၣ်ခိၣ်တအဲၣ်ကပၢၢ်ဘၣ်နီၤ ပှၤဒီပုၢ်ဝဲၢ်သ့ၣ်နီၤ, တၢ်တမုာ်ဒုး ပှၤဒီပုၢ်ဝဲၢ်သ့ၣ်ခူၣ်ခူၣ်တၢ်န့ၣ်ကွၢ်, ပှၤတဲဝဲဒၣ်ဒ့ၣ်အူၣ်န့ၣ်, တၢ်ကိၢ်ခါမးလၢအိၣ်ဖဲလဲၣ်နီၤ အံၤ အအိၣ်တဒီၣ်ဂီၤဘၣ်ဒီပုၢ်ဝဲၢ်သ့ၣ်န့ၣ်ကွၢ် အံၤဒ့ၣ်အူၣ်ဘ့ၣ်အံၤ, အိၣ်တဒီၣ်ဂီၤဘၣ်နီၤ, ဝဲအံၤ, ဒ့ၣ်ကးအူၣ်နီၤ, ကွၢ် အဝဲအိၣ်တၢ်ပူၤဆူ လီၤကၠီဒုန့ၣ် ဝၢ်လီၤအိၣ်ဝဲဒီး ကူၣ်လဲၢ်ဝဲ, နထံၣ်ဘၣ်, ဒ့ၣ်ကးအူၣ်ဘ့ၣ်ကွၢ်အံၤ, ဆ့ကီးဒီး, ကဲ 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 ဝၢ်လီၤအိၣ်က့ၤလဲၣ်န့ၣ်, မၤအါထီၣ်ဝဲနသွဲၣ်နစၢၤနီၤ, မၤအါက့ၤနသွဲၣ်နစၢၤယဲ, မ့တမ့ၢ်နသွဲၣ်စၢၤ အဝဲဒၣ်အိၣ်တအါဘၣ်, အဝဲလဲၣ်န့ၢ်ဂၤတမုာ် စးထီၣ်န့ၢ်ဂၤတမုာ်နီၤ, ပှၤမ့ၢ်ဒ့ၣ်တဘ့ၣ်ဒုး, ဒီပုၢ်ဝဲၢ်သ့ၣ်ဧၢ, မၤတဘၣ်ယဲဘၣ်နီၤ, အဝဲအိၣ်ဒၣ်အံၤ, ယလဲၤလီၤတၢ်မၤတဘၣ်မ့ၢ်ဂီၢ်န့ၣ် လဲၣ်ဂီၢ်အံၤ, ဝဲအံၤ, ကဲ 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 အိၣ်လၢန့ၣ်, အိၣ်ဖဲန့ၣ်ဃဲနီၤ, ပှၤမ့ၢ်လဲၤထးတမုာ်ဒုးဘၣ်ဒီးကအါယၤနီၤ, ပှၤဒီပုၢ်ဝဲၢ်သ့ၣ်နီၤ, ခူၣ်ခူၣ်ဘၣ်ဒီးကဘၣ်ထီၣ်ယဲလီၤ, မုာ်ဒီးဘၣ်လီၤဖးဒိၣ်လံ, ပှၤ န့ၣ်ဒုးကန့ၢ်, န့ၢ်စှၤလီၤမး တၢ်မ့ၢ်ကအိၣ်အဒိၣ်လၢအဆံးမး, ကဃုန့ၢ်အဒိၣ်ခဲလၢာ်ဒီးပဃုတသ့ယဲဘၣ်, ပဒုးနဲၣ်ကွၢ်ဒီပုၢ်ဝဲၢ်သ့ၣ်န့ၣ်နီၤ, အကဲကိးဝဲဒၣ်, ယလဲၤဘီၣ်အုၣ်တံၢ်, ကွၢ်ကွၢ်ဒီးဒ်, ဒီးသ့ၣ်နီၤ, ခူၣ်န့ၢ်ခူၣ်န့ၢ်ပှဲၤနီၤ, အဝဲဒၣ်ကိးဝဲဘီၣ်အုၣ်တံၢ်, ယၤသ့ၣ်ယထံၣ်ဝဲခါလီၤမးနီၤ, အဝဲတၢ်ကုးဒုဒိယဲနီၤ, တၢ်ကုးမၤသးဒိယဲ ကအိၣ်အဒိၣ်လၢအဆံးမးနၤသ့ၣ်ဒီး, အဆံးလၢအကၠီၤဒုဒိၣ်ဒီး ပဘၣ်တၢၢ်ကွံာ်ဒီးမး ပတန့ၢ်မၤဝဲဒံးဘၣ်ဒ်သိး အတၢ်အဒ့ယၤဒိၣ်နီၤ, ပတန့ၢ်မၤကွံာ်ဒံးဘၣ်နီၤ, နၤသ့ၣ်ဒုပှဲၤဒုမး ဘၣ်တအီၣ်ဂီၢ်ခံအီၣ်ဂီၢ်ဖိမးပှဲၤနီၤ, တၢ်မၤဂီၢ်မ့ၢ်ကဲဘၣ်က့ၤဒီၣ်လီၤဖုၣ်ဒီး, မ့ၢ်တဒီၣ်ဒုဖးထီယၤနဂဲၤနၢၤဝဲလဲၣ်နီၤ, ကဲပကွၢ်သုညါ ဖဲနီၤဒီပုၢ်ဝဲၢ်နီၤ, အဝဲဒၣ်ခူၣ်ခူၣ် အဝဲဒၣ်သ့ၣ်ဘီၣ်အုၣ်တံၢ်ဒီး မုၢ်ဟါလီၤညီခံဂၤနီၤ, မ့တမ့ၢ်လၢအဝဲဒၣ်အံၤဒီပုၢ်ဝဲၢ်ဘၣ်ဒီး, မ့ၢ်ယၤဒီး, ကိးလၤဝါတဲ I don't know လီၤဝဲဒီး, အတအီၣ်ဘၣ်ကိၢ်ဝဲဒၣ် ယတသ့ၣ်ညါနီၤ, နၤသ့ၣ်သ့ၣ်ဘီၣ်အုၣ်တံၢ်န့ၣ်, ယတကးဘၣ်ယဲဘၣ်နီၤ, မ့ၢ်အဂ့ၤယဲမနုၤလဲၣ် ယတသ့ၣ်ညါယဲဘၣ်, မ့ၢ်အဂ့ၤကသံၣ်မ့မ့ၢ်ဧါ မ့ၢ်အဂ့ၤမနုၤယၤဘၣ်ယဲဘၣ်, မ့မ့ၢ်ဒ်သိးလၢယဒီပုၢ်ဝဲၢ်တဲခီဒီး သးတသ့ၣ်ညါဂ့ၤလၢကလံၤယဲမး တဲအီၣ်ဒီးကလံၤကလီထွဲးယဲတဲဝဲဒၣ်, မ့မ့ၢ်တၢ်မံၤန့ၣ် မ့ၢ်ပာ်ချီအီၣ်ဝဲ မ့ၢ်ပာ်သ့ဃၢၤဝံၤန့ၣ် ပာ်အီၣ်ဝဲယဲန့ၣ် ယၤတဘၣ်ယဲဘၣ် အဘ့ၣ်ကတီၢ်မးနီၤ, အဝဲအကံၢ်ပူၤကအိၣ်ဘၣ်ဒၣ်ကီလီၤ အကံၢ်ဆိၣ်ကျၢလီၤန့ၣ်နီၤ အကံၢ်ဆိၣ်ကျၢလီၤန့ၣ်, ကတဲအိၣ်ဘၣ်ဒၣ်ကီလီၤ မ့မ့ၢ်လၢ အဝဲကတဲယၤလဲၣ်, အဘ့ၣ်လိၣ်န့ၣ် အတီၢ်ယၤန့ၣ်န့ၣ်, တဲဒၣ်ဒီးအီၣ်ဝံၣ်မးဆၢဆၢဆၢန့ၣ် မၤသးဆၢယဲယဲတဲဝဲဒၣ်, ပှၤတဲနအီၣ်လၢညၣ်အုၣ်ထံဧါ လၢမူတိၢ်ဧါတဲအဘၣ်လိာ်သးက့ၤမးနီၤ, နၤသ့ၣ်န့ၣ် ယတအီၣ်ဒီးဘၣ်နီတဘျီဘၣ်, မ့ၢ်ကမၤသးယဲလဲၣ် ယဆိကမိၣ်ယကစၢ်ကွၢ်နီတကုာ်ဖိတဟါညါနီၤ, မ့ၢ်အတၢ်ဝံတၢ်ဘဲကမၤသးယသ့ၣ်ညါဘၣ်, ဒီးအဝဲဒၣ် လၢယဒီပုၢ်ဝဲၢ်တဂၤဒီး အဝဲ မၢလီၤမးဘၣ်လၢအမါန့ၣ် ဟးက့ၤလီၤလၢယိၤကီၢ်ပူၤ, ဟးက့ၤယိၤကီၢ်ပူၤဒီး အအိၣ်တယံာ်လၢယၤကဲၣ်ဆိးဘၣ်နီၤ, အဘၢၣ်စၢၤကအိၣ် 5 ကံလိယၤန့ၣ်လီၤ ယလဲၤထီၣ်တၢ်တၢ်ကျဲမုာ်မုာ်ယၤန့ၣ်နီၤ, ယကလဲၤထီၣ်သၢဟ့ၣ်ဝဲနီၤ, အဝဲဒီး အမါကသၢဟ့ၣ်ဝဲနီၤ, အမိၣ်သးအီၣ်ဝဲဒိၣ်ဒိၣ်မး, ဒီး ဆိကမိၣ်ဒီးမိၣ်သးအီၣ်ဒီး အခဲကီးဒီးအမါသၢအီၤသ့လီၤမး, ယဟဲဃုအီၤမုၢ်ဘၣ်ညီယတဟါညါအံၤ နီၤ ဒီပုၢ်ဒီဝဲၢ်သ့ၣ်နီၤ, ဒီး ပှၤတဲဒၣ်, ပတဲဒၣ်မ့ၢ်အါန့ၣ် မုၢ်ထီၣ်ထီဒီးလါဒီးလီၤကယံာ်ယဲလီၤနီၤ, တဲအါတဲဂီၢ်ညီနၤလၢၤဘၣ်နီၤ, အဝဲဒၣ်ဒီပုၢ်ဝဲၢ်လၢကွၢ်ယတၢ်မူ ခရံာ်ဖီလီၤ အဲၣ်ကိးဒံကိးဂၤနီၤ, မ်ကအိၣ်မူဆၢပၢၤနီၤ, ဒီး မၤန့ၢ်အီၣ်ကဲ ကူၣ်သ့ဘၣ်ဃး မၤသ့အီၣ်အိၣ်လၢဝဲကိးဒံကိးဂၤဒဲးနီၤ, ဒီးယွၤလၢတ့တၢ်ခဲလၢာ် ကဆိၣ်ဂ့ၤဘၣ်ဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤန့ၣ် မ့ၢ်ယစံးဘျုးဒီပုၢ်ဝဲၢ်လၢသးလီၤဖဲယလီၤ, bye bye.